ယဆၢဂ့ၤဆၢဝါ ယပှၤကလုာ်ကညီဖိခဲလၢာ်လီၤ. မ်သုအိၣ်ဆူၣ်အိၣ်ချ့ဒီးနၢၤဒုၣ်နၢၤဒါန့ၣ် မ့ၢ်ဒၣ်ဖိသၣ်သုးက့ယဲၢ်တၢ်ဆၢဂ့ၤဘၣ်သုအဒိၣ်အါန့ၣ်လီၤ. ဒီး မုၢ်ဆါတနံၤန့ၣ် ယသးအိၣ်ဟဲဖးဒီးဒုးနၢ်ဟူ ယပှၤကလုာ်ကညီဖိလၢစိၤဆၢကတီၢ်ခဲအံၤ လၢအဘၣ်ဃးဒီးပှၤကညီအတၢ်စံၣ်စိၤတဲစိၤ လၢအမ့ၢ်ဝဲဒၣ် ဝ့ၢ်တကူၣ်အဂ့ၢ်န့ၣ်လီၤ. ဒီးဝ့ၢ်တကူၣ်အဂ့ၢ်အဝဲအံၤန့ၣ် ဘၣ်တၢ်တဲတ့ၢ်အီၤအါမးလံ ပှၤအါဂၤတဲတ့ၢ်ဝဲလံ. ဘၣ်ဆၣ်ဒီးယဲစ့ၢ်ကီးန့ၣ် ယအဲၣ်ဒိးဟဲတဲစ့ၢ်ကီး ဟဲဖးစ့ၢ်ကီး ဒ်သိးယပှၤကလုာ်အိၣ်လၢတၢ်လီၢ်အပူၤဒီး မ့ၢ်အဲၣ်ဒိးကနၣ်ဝဲဒၣ်ပှၤကညီတၢ်စံၣ်စိၤတဲစိၤန့ၣ် နုာ်လီၤကနၣ်သ့စ့ၢ်ကီးဝဲဒၣ်န့ၣ်လီၤ. ဒီးပှၤကညီအတၢ်စံၣ်စိၤတဲစိၤလၢအမ့ၢ်ဝဲဒၣ် ဝ့ၢ်တကူၣ်အဂ့ၢ်အဝဲအံၤန့ၣ် ဘၣ်တၢ်ကွဲးတ့ၢ်အီၤလၢ စီၤအီၤလးန့ၣ်လီၤ. ဒီးစီၤအီၤလးန့ၣ် အဝဲကွဲးတ့ၢ်ဝဲဒၣ် ပှၤကညီတၢ်စံၣ်စိၤတဲစိၤလၢအမ့ၢ်ဝဲဝ့ၢ်တကူၣ်အဂ့ၢ်န့ၣ် အဝဲစံးဝဲဒၣ်ဒ်န့ၣ်လီၤ. တၢ်စံၣ်စိၤတဲစိၤဝဲဒၣ်လၢ ကီၢ်လၢပှၤကညီအိၣ်ဝဲဒၣ်လၢအပူၤခဲကနံၣ်အံၤန့ၣ် ကီၢ်ပယီၤ, ဒီးမ့ၢ်ကီၢ်ပယီၤသနာ်က့န့ၣ် မ့ၢ်ပှၤကညီအတၢ်လၢတၢ်န့ၢ်သါအပူၤန့ၣ်လီၤ. ဒီးတၢ်စံၣ်စိၤတဲစိၤအဝဲန့ၣ် ပှၤနာ်ဝဲမ့ၢ်ဂ့ၤ, ဒီးပှၤတနာ်ဝဲမ့ၢ်ဂ့ၤန့ၣ် မ့ၢ်ဒၣ်တၢ်စံၣ်စိၤတဲစိၤလီၤ. ဒီးစံးဝဲဒၣ်လၢတဘျီန့ၣ် ဖဲခဲအံၤတကူၣ်တလၤ တညီၣ် တလၢပယီၤန့ၣ် ကိးဝဲဒၣ်လၢ တလး သ့ၣ်ခါစူၣ်, ဒီးမ့မ့ၢ်လၢပကိအိၣ်တၢ်အလီၢ်တဖၣ်န့ၣ် မ့ၢ်ဝဲဒၣ် ထံဖးဒိၣ်ဖးလဲၢ်ဖးကွၢ်, ဒီးမ့ၢ်ဝဲဒၣ် ပီၣ်လဲၣ်အလီၢ်န့ၣ်လီၤ. ဒီးမ့မ့ၢ်လၢ ပီၣ်လဲၣ်အကၢၢ်ခိၣ်န့ၣ် အိၣ်ဝဲဒၣ်ဖဲလၢ တၢ်လူၢ်ခိၣ်ကစၢၢ်ဂံၢ်ထံးန့ၣ်လီၤ. လၢခံန့ၣ် သိၣ်ထီၣ်ဘှဲၣ်အါထီၣ်အါထီၣ်, ဒီးတုၤမ့ၢ်လၢသိၣ်ထီၣ်ဘှဲၣ်အါထီၣ်အါထီၣ်ဒီး ကဲထီၣ်က့ၤဝဲဒၣ်လၢကီၢ်တဖျၢၣ်ဒီးတဖျၢၣ်, ဒီးတုၤမ့ၢ်ကီၢ်တဖျၢၣ်ဒီးတဖျၢၣ်န့ၣ် အဝဲကဲထီၣ်ဝဲဝံၤဒီး ကီၢ်တဖျၢၣ်န့ၣ်တဖျၢၣ်န့ၣ် အဝဲအိၣ်ယံာ်ထီၣ်ယံာ်ထီၣ်ဒီး ကီၢ်တဖျၢၣ်ဒီးတဖျၢၣ်န့ၣ် စဲဘူးလိာ်အသး, ဒီးတုၤမ့ၢ်လၢကီၢ်တဖျၢၣ်ဒီးတဖျၢၣ်စဲဘူးလိာ်အသးန့ၣ် ကဲထီၣ်က့ၤဝဲဒၣ်လၢဟီၣ်ခိၣ်ဒီကမျၢၢ် တစဲးဘၣ်တစဲးဝံၤ လၢခံန့ၣ် ပီၣ်လဲၣ်အထံန့ၣ် အဝဲလီၤသံကွံာ်ဝဲဒီး သုးအကၢၢ်ခိၣ်ဆူ ကလံၤထံးတခီပီၢ်ပီၢ်န့ၣ်လီၤ. ဒီးတၢ်မၤအသးဒ်အံၤအသိးန့ၣ် အါနံၣ်အါလါ အါနံၣ်အါလါဒီး သိၣ်ထီၣ်ဘှဲၣ်သ့ၣ်တဖၣ်န့ၣ် အဝဲအိၣ်ဖျါအါထီၣ်အါထီၣ်, ဒီးတုၤအဝဲအိၣ်ဖျါအါထီၣ်အါထီၣ်ဒီး တုၤလၢတၢ်လီၢ်လၢ ဖဲခဲအံၤ ဃိာ်တကူၣ်အိၣ်တၢ်အလီၢ်န့ၣ် အိၣ်ဖျါထီၣ်ဝဲဒီး ကဲထီၣ်ဝဲဒၣ်လၢ ကီၢ်တဖျၢၣ်, ဒီးကီၢ်တဖျၢၣ်အံၤန့ၣ် မ့ၢ်ဝဲဒၣ်လၢ ထိၣ်တဖၣ်ဃုအီၣ်ဝဲဒၣ် ညၣ်, ဒီးထိၣ်တဖၣ်အိၣ်ဆိးဝဲဒၣ်အလီၢ်န့ၣ်လီၤ. ဒီးလၢကီၢ်တဖျၢၣ်အံၤအဖီခိၣ် လၢအမ့ၢ်ဝဲဒၣ်ဃိာ်တကူၣ်ကီၢ်အဝဲအံၤန့ၣ် ပှၤတအိၣ်ဆိးနီတဂၤဒံးဘၣ်. တၢ်စံးဝဲဒၣ်လၢ ဘၣ်တနံၤတခီန့ၣ် ပှၤကညီအိၣ်ဝဲဒၣ်လၢသဝီလၢအမံၤမ့ၢ်ဝဲဒၣ် သဝီမူကျးတိာ်, ဒီးပှၤလၢအလဲၤတခွဲညၣ်တခီန့ၣ် အမံၤမ့ၢ်ဝဲဒၣ် ဖုဆၣ်တူၢ် ဒီးဖံဖဲစ့န့ၣ်လီၤ. ဒီးနီၢ်ဒီမါဝၤခံဂၤအံၤန့ၣ် အဝဲဟးဃုအီၣ်ဃုအီဒီး အဝဲလဲၤတခွဲအီၣ်ညၣ်ဖဲ သိၣ်ထီၣ်ဘှဲၣ်လၢအမ့ၢ်ဝဲဒၣ်ကီၢ်တဖျၢၣ်န့ၣ်အဖီခိၣ်န့ၣ်လီၤ. ဒီးဖဲလၢနီၢ်ဒီမါဝၤခံဂၤအံၤ လၢအမ့ၢ်ဝဲဒၣ် ဖုဆၣ်တူၢ် ဒီးဖံဖဲစ့ခံဂၤအံၤန့ၣ် ဖဲအဝဲတခွဲအီၣ်ဝဲဒၣ်ညၣ်အခါဖဲန့ၣ်န့ၣ် ဖုဆၣ်တူၢ်န့ၣ် ဒီးဖံဖဲစ့န့ၣ် အဝဲနီၢ်ဒီမါဝၤခံဂၤန့ၣ် အဝဲကတိၤသကိးလိာ်အသးတၢ်ဒီး အဝဲစံးဝဲဒၣ်လၢ ကီၢ်တဖျၢၣ်အံၤန့ၣ် ပှၤတအိၣ်တဆိးနီတဂၤဒံးဘၣ်. ဒီးကီၢ်တဖျၢၣ်အံၤန့ၣ် တမ့ၢ်စ့ၢ်ကီးပှၤအတၢ်နီတဂၤဒံးဘၣ်. ဒီးနီၢ်ဒီမါဝၤခံဂၤန့ၣ် အဝဲစံးလိာ်အသးလၢ ကီၢ်တဖျၢၣ်အံၤန့ၣ် ဂ့ၤဝဲဒၣ်လၢ ပကအိၣ်ပကဆိးအလီၢ်, ဒီးပဖိပလံၤလၢခံသ့ၣ်တဖၣ်န့ၣ် အဝဲသ့ၣ်ကအိၣ်ကဆိး, ဒီးအဝဲသ့ၣ်ကဖံးအီၣ်မၤအီၣ် မၤအီဝဲဒၣ်လၢခါဆူညါအဂီၢ်လီၤ. နီၢ်ဒီမါဝၤခံဂၤလၢအမ့ၢ်ဝဲဒၣ်ဖုဆၣ်တူၢ်ဒီး ဖံဖဲစ့န့ၣ် ဖဲန့ၣ်န့ၣ် အဝဲစံးဝဲဒၣ်လၢ ပကမၤပဟံၣ်လၢ သ့ၣ်ဖိတဖိအံၤန့ၣ်လီၤ. ဒီးဖုဆၣ်တူၣ်ဒီးဖံဖဲစ့န့ၣ် အဝဲ နဒီမါဝၤခံဂၤအံၤန့ၣ် အဝဲကွၢ်တရံးဝဲဒၣ်ယၤခီယၤခီ, ဒီးအဝဲကွၢ်တရံးတၢ်ယၤခီယၤခီဒီး တထံၣ်ဝဲဒၣ်လၢ ပှၤကညီလၢကမၤနီၣ်မၤဃါဝဲဒၣ် တၢ်လီၢ်အဝဲအံၤန့ၣ် တအိၣ်ဒံးဝဲဒၣ်နီတဂၤဘၣ်. ဒီးပှၤလၢအမၤနီၣ်မၤဃါဝဲဒၣ်တၢ်လီၢ်အဝဲအံၤန့ၣ် တအိၣ်ဒံးဝဲဒၣ်နီတဂၤဘၣ်အဃိသတးဒီး ဖုဆၣ်တူၣ်ဒီးဖံဖဲစ့န့ၣ် အဝဲ တဲလိာ်အသးလၢ ကဟံးန့ၢ် ဒီးအဝဲကအိၣ်ကဆိးဝဲဒၣ်လၢတၢ်လီၢ်အဝဲအံၤအဃိ, ဒီးအဝဲကဟံးန့ၢ်ဝဲဒၣ်တၢ်လီၢ်အဝဲအံၤန့ၣ် တၢ်တြီအကျဲန့ၣ် တအိၣ်နီတမံၤဘၣ်, ခီဖျိလၢပှၤမၤနီၣ်မၤဃါတအိၣ်ဒံးဘၣ်န့ၣ်လီၤ. ဒီးဖုဆၣ်တူၣ်ဒီးဖံဖဲစ့န့ၣ် အဝဲ တထံၣ်ဝဲဒၣ်တၢ်မၤနီၣ်မၤဃါဝဲဒၣ်တၢ်လီၢ်အဝဲအံၤတအိၣ်နီတမံၤဘၣ်အဃိသတးဒီး အဝဲဟံးန့ၢ်ဝဲဒၣ်တၢ်လီၢ်အဝဲအံၤဒီး နဒီမါဝၤခံဂၤအံၤန့ၣ် လၢ တၢ်မၤနီၣ်မၤဃါဝဲဒၣ် တၢ်လီၢ်အဝဲအံၤအဂီၢ်န့ၣ် အဝဲသ့ၣ်ခံဂၤအံၤန့ၣ် အဝဲဆဲးလီၤဝဲဒၣ်တၢ်ပနီၣ်လၢအမ့ၢ်ဝဲဒၣ် တခွဲဘိလၢသ့ၣ်ဖိ အသရ့ၣ်ထံး, ဒီးဖဲန့ၣ်န့ၣ် အဝဲဘျးလီၤဝဲဒၣ် ဆ့ပျိၢ်တဘ့ၣ်ဝံၤဒီး နီၢ်ဒီမါဝၤခံဂၤလၢအမ့ၢ်ဝဲဒၣ် ဖုဆၣ်တူၣ်ဒီးဖံဖဲစ့န့ၣ် အဝဲက့ၤဝဲဒၣ်ဆူ အသဝီန့ၣ်လီၤ. ဒီးတုၤမ့ၢ်လၢ ပှၤကညီလၢအမ့ၢ်ဝဲဒၣ်ဖုဆၣ်တူၣ်ဒီးဖံဖဲစ့ နီၢ်ဒီမါဝၤခံဂၤအံၤန့ၣ် အဝဲက့ၤဝဲဒၣ်ဝံၤအလီၢ်ခံတယံာ်ဘၣ်ဒီး ကိၢ်လၢ်လၢအမၤဝဲဒၣ်ပနံာ်တၢ်ကၤသ့ၣ်တဖၣ်န့ၣ် အဝဲဟဲတုၤဝဲဒၣ်ဖဲတၢ်လီၢ်အဝဲန့ၣ်လီၤ. ဒီးဖဲလၢအဝဲဟဲတုၤဝဲဒၣ်လၢတၢ်လီၢ်အဝဲအံၤန့ၣ်ဒီး အဝဲထံၣ်ဝဲဒၣ်လၢတၢ်လီၢ်အဝဲအံၤန့ၣ် ဘၣ်တၢ်ပာ်လီၤဝဲဒၣ် ဆ့ပျိၢ်တဘ့ၣ်, ဒီးဆ့ပျိၢ်တဘ့ၣ်အံၤန့ၣ် ဘျးလီၤအသးလၢတခွဲဘိအလိၤလီၤ. နာ်သက့န့ၣ် ကိၢ်လၢ်န့ၣ် အဝဲထံၣ်ဝဲဒၣ်လၢ ဆ့ပျိၢ်ဒီးတခွဲဘိန့ၣ် ဘျးလီၤအသးလၢတၢ်လီၢ်အဝဲအံၤန့ၣ် အဝဲသ့ၣ်န့ၣ် တသ့ၣ်ညါဝဲအဂ့ၢ် မ့ၢ်အဂ့ၢ်ဒ်လဲၣ်ဒ်လဲၣ်န့ၣ် အဝဲတသ့ၣ်ညါဝဲဘၣ်. ဒီးအဝဲတသ့ၣ်ညါဝဲဘၣ်အဃိသတးဒီး တပာ်ကဲစ့ၢ်ကီးဝဲဘၣ်. ဒီးကိၢ်လၢ်န့ၣ် ထံၣ်ဝဲဒၣ်လၢ တၢ်လီၢ်အဝဲအံၤန့ၣ် မုာ်ဘၣ်အီၤ, ဒီးတၢ်လီၢ်အဝဲအံၤန့ၣ် ဆိကမိၣ်ဝဲဒၣ်လၢ ကကဲဝဲဒၣ်တၢ်လုၢ်ဒိၣ်ပှ့ၤဒိၣ်လၢ အဝဲကအိၣ်ကဆိးဝဲဒၣ်အလီၢ်ခါဆူညါန့ၣ်လီၤ. ဒီးဖဲန့ၣ်န့ၣ် ကိၢ်လၢ်သ့ၣ်တဖၣ်န့ၣ် အဝဲသ့ၣ်န့ၣ် ပာ်လီၤအသးလၢသးထံၣ်န့ၢ်ဝဲဒၣ်တၢ်လီၢ်အံၤအဆိကတၢၢ်, ဒီးသးကဟံးန့ၢ်ဝဲဒၣ်တၢ်လီၢ်အဝဲအံၤအဂီၢ်, ဒီးလၢသးဖိသးလံၤလၢခံသ့ၣ်တဖၣ်အဂီၢ်, ဒီးလၢ တၢ်မၤနီၣ်မၤဃါအဝဲအံၤအဂီၢ်န့ၣ် ကိၢ်လၢ်န့ၣ် အဝဲဘျးလီၤဝဲဒၣ် တိၢ်ဘီ, ဘျးလီၤဝဲဒၣ်တိၢ်ဘီကဘျၣ်ခွံဘ့ၣ် ဖဲကီးတဖျၢၣ်အံၤအဖီခိၣ်ဝံၤဒီး ကိၢ်လၢ်န့ၣ် အဝဲက့ၤက့ၤဝဲဒၣ်န့ၣ်လီၤ. ဒီးဖဲလၢကိၢ်လၢ်ကၤတၢ်တဖုန့ၣ် အဝဲက့ၤဝဲဒၣ်တယံာ်တမီၢ်ဘၣ်ဒီး ပယီၤကၤတၢ်တဖု ဟဲတုၤဝဲဒၣ်လၢတၢ်လီၢ်တပူၤအံၤကဒီးန့ၣ်လီၤ. ဒီးဖဲလၢပယီၤကၤတၢ်တဖု ဟဲတုၤဝဲဒၣ်ဖဲဖဲန့ၣ် ပယီၤကၤတၢ်တဖုန့ၣ် အခါဖဲန့ၣ်န့ၣ် အဝဲသ့ၣ်န့ၣ်ထံၣ်ဝဲဒၣ်လၢလံာ်ဧိၤတြၤဧိၤန့ၣ် ယူၤထိအီၤဝဲဒၣ်ညၣ်, ဒီးလၢအကျါန့ၣ် အဝဲထံၣ်ဝဲဒၣ်လၢလံာ်တဘ့ၣ်န့ၣ် ထိန့ၢ်ဝဲဒၣ်ညၣ်ကၠိတဘ့ၣ်, ဒီးလံာ်တဘ့ၣ်န့ၣ် အဝဲထိန့ၢ်ဝဲဒၣ်ညၣ်ကၠိတဘ့ၣ်သနာ်က့န့ၣ် လံာ်တဘ့ၣ်န့ၣ် အဝဲကၠီဃာ်ဝဲဒၣ် ညၣ်ကၠိတဘ့ၣ်န့ၣ် တကျၢၤဘၣ်အဃိသတးန့ၣ် ညၣ်ကၠိတဘ့ၣ်န့ၣ် လီၤတဲာ်ကဒါက့ၤဝဲဒၣ်လၢကီးတဖျၢၣ်န့ၣ်အဖီခိၣ်လီၤ. ဒီးလၢတၢ်န့ၣ်အဃိသတးန့ၣ် အဝဲကိးဝဲဒၣ်ကီးတဖျၢၣ်အံၤအမံၤလၢ သ့ၣ်ကူမယါကူ, ဒီးလၢခံန့ၣ် အဝဲကိးက့ၤဝဲဒၣ်လၢ သ့ကူတရါကူန့ၣ်လီၤ. ဒီးလၢတၢ်အုၣ်အသးဘၣ်ဃးလၢ တၢ်ကိးဝဲဒၣ်တၢ်မံၤတၢ်သၣ်အဝဲအံၤန့ၣ် စီၤအၤလးကွဲးဝဲဒီးစံးဝဲဒၣ်လၢ တၢ်မံၤတၢ်သၣ်လၢ တၢ်အုၣ်အသးဝဲန့ၣ် အိၣ်ဖျါထီၣ်ဝဲဒၣ်လၢစွ့ၤတကူၣ်သမဲအပူၤလီၤ. ဒီးလၢတၢ်န့ၣ်အဃိသတးန့ၣ် ပယီၤန့ၣ် အဝဲအဲၣ်ဒိးဟံးန့ၢ်ဝဲဒၣ်တၢ်လီၢ်အဝဲအံၤဒီး လၢတၢ်မၤနီၣ်မၤဃါအဂီၢ်န့ၣ် အဝဲစံးဝဲဒၣ်လၢသးကဘျၢလီၤဝဲဒၣ် တဘ့ၣ်ခွံတီၢ်, ဒီးအဝဲခူၣ်ထီၣ်ဝဲဒၣ်ဟီၣ်ခိၣ်ဒီး ထံၣ်ဝဲဒၣ်လၢ တိၢ်ဘီကဘျၣ်န့ၣ် အိၣ်ဘျၢလီၤအသး ခွံဘ့ၣ်လံ. အဃိသတးန့ၣ် အဝဲသ့ၣ်ညါဝဲဒၣ်လၢတၢ်လီၢ်အဝဲန့ၣ် ပှၤမၤနီၣ်မၤဃါလံလီၤ. နာ်သက့န့ၣ် ပယီၤန့ၣ် အဝဲခူၣ်ထီၣ်ဝဲဒၣ်ဟီၣ်ခိၣ်ဒီး ဘျၢလီၤဝဲဒၣ် တဘ့ၣ်ခွံတီၢ် လၢတိၢ်ဘီကဘျၣ်ခွံဘ့ၣ်အဖီလာ်, ဒီးအဝဲ ဝဲၢ်ဘၢဝဲဝံၤဒီး ဘျၢလီၤက့ၤဝဲဒၣ် တိၢ်ဘီကဘျၣ် ခွံဘ့ၣ်ဒီး ဝဲၢ်ဘၢကဒီးဝဲဒီး အဝဲ ဝဲၢ်ဘၢကဒီးဝဲဒၣ်လၢဟီၣ်ခိၣ်ဝံၤဒီး ပယီၤန့ၣ် က့ၤက့ၤဝဲဒၣ်န့ၣ်လီၤ. ဒီးဖဲလၢပယီၤန့ၣ် အဝဲက့ၤဝဲဒၣ်ဝံၤအလီၢ်ခံတယံာ်တမီၢ်ဘၣ်န့ၣ် ပှၤကၤတၢ်အသီတဖုဟဲပၢၢ်ထီၣ်ကဒီး, ပှၤကၤတၢ်အသီတဖုလၢအမ့ၢ်ဝဲဒၣ် တလၢၤကၤတၢ်တဖုန့ၣ် အဝဲဟဲတုၤကဒီးဝဲဒၣ်လၢ တၢ်လီၢ်တပူၤဃီအံၤ, ဒီးဖဲလၢအဝဲဟဲတုၤဝဲဒၣ်လၢတၢ်လီၢ်တပူၤဃီအံၤ တၢ်လီၢ်တတီၤဃီအံၤန့ၣ် အဝဲထံၣ်ဝဲဒၣ်လၢ တၢ်လီၢ်တတီၤအံၤန့ၣ် အတၢ်မုာ်ဘၣ်အီၤဒိၣ်မး, ဒီးတၢ်လီၢ်တတီၤအံၤန့ၣ် အတၢ်မုာ်ဘၣ်အီၤဒိၣ်မးအဃိသတးဒီး ဒ်သိးအဝဲကဟံးန့ၢ်ဝဲဒၣ် တၢ်လီၢ်တတီၤအံၤအဂီၢ်န့ၣ် အဝဲမၤဝဲဒၣ်ဒ်သိးဒီး ကိၢ်လၢ်ဒီး ပယီၤတဖၣ်မၤဝဲဒၣ်အသိး, အဝဲခူၣ်ထီၣ်ဝဲဒၣ်ဟီၣ်ခိၣ်, အဝဲခူၣ်ထီၣ်ဝဲဒၣ်ဟီၣ်ခိၣ်ဒီး တလၢၤန့ၣ် ခူၣ်ထီၣ်ဝဲဒၣ်ဟီၣ်ခိၣ်ဝံၤဒီး အဝဲဘျၢလီၤဝဲဒၣ် ထးက့ၣ်ကိၣ်ခွံဘိ, အဝဲဘျၢလီၤဝဲဒၣ်ထးက့ၣ်ကိၣ်ခွံဘိအံၤလၢတိၢ်ဘီကဘျၣ်ဒီး တဘ့ၣ်ခွံတီၢ်တဖၣ်, တဘ့ၣ်ခွံတီၢ်အဖီလာ်ဝံၤဒီး တလၢၤကၤတၢ်တဖုန့ၣ် အဝဲက့ၤက့ၤဝဲဒၣ်န့ၣ်လီၤ. ဒီးလၢယတၢ်ဟဲဖးဒီးယတၢ်ဟဲတဲဝဲဒၣ် ပှၤကညီအတၢ်စံၣ်စိၤတဲစိၤလၢအဘၣ်ဃးဒီးစီၤအလၤကွဲးတ့ၢ်ဝဲဒၣ် ဝ့ၢ်တကူၣ်အဂ့ၢ်အဝဲအံၤန့ၣ် ယကတဲဒၣ်တတုၤဖဲလီၤ. လၢခံတဘျီဒီးယကဟဲဆဲးကတဲာ်ကဒီး ပှၤကညီအတၢ်စံၣ်စိၤတဲစိၤလၢအမ့ၢ်ဝဲဒၣ်ဝ့ၢ်တကူၣ်အဂ့ၢ်န့ၣ်လီၤ. ဒီးစီၤအလၤတၢ်ကွဲးလၢအဘၣ်ဃးဒီးဝ့ၢ်တကူၣ်အဂ့ၢ်အဝဲန့ၣ် ပမ့ၢ်ကနၣ်လၢ တကုာ်တကုာ်လၢ အကတီၤဒၣ်ဝဲန့ၣ် ပနၢ်ကပၢၢ်အီၤလီၤ. ဘၣ်ဆၣ်ဒီးပမ့ၢ်ကနၣ်ဘၣ်ဖုးလၢ ပူၤတဲာ်ပူၤတီၤန့ၣ် ပနၢ်ပၢၢ်အီၤတသ့ဘၣ်န့ၣ်လီၤ. လၢတၢ်ဂ့ၢ်ဒ်အဃိသတးန့ၣ် ယမိၢ်ယပၢ်ယသရၣ်သမါလၢအနုာ်လီၤဒိကနၣ်တၢ်သ့ၣ်တဖၣ်န့ၣ် လၢခံဒီးယကဟဲတဲကဒီးဝ့ၢ်တကူၣ်အကုာ်ခံန့ၣ်လီၤ. အဃိသတးန့ၣ် ယကတဲဆိဖဲဖဲအံၤလီၤ. လၢခံဒီး ယဆၢဂ့ၤဆၢဝါယပှၤကလုာ်ကိးဂၤန့ၣ်လီၤ.